အိၣ်ဆူၣ်အိၣ်ချ့ခဲလၢာ်နီၤ ယပှၤကလုာ်ကညီဖိနီၤ, ယၤ ခရ့စိနီၤ, လၢတနံၤညါအံၤဒုး ခီကီ 27 သီနီၤ, ကဆၢဝါလိာ်သးနီၤ, ယၤခရ့စိနီၤ, တနံၤအံၤန့ၣ် အဝဲဒၣ် 27 သီ 2 လါ 2022 နီၤ, တနံၤနီၤ 77 သီနီၤ, 7 လါဘၣ်နီၤ 2022 နီၤ, အဝဲ ယသးအိၣ်တဲကျၢၤဒီပုၢ်ဝဲၢ်နီၤ တၢ်ကစီၣ်လၢ အဲၣ်ဒိးဟ့ၣ်ပလီၢ်နီၤ အဝဲယပှၤကလုာ်ကညီဖိ သိၣ်ဒူစိသ့ၣ်တဖၣ်နီၤ လၢ ဟူးဂဲၤလၢသုးက့ 5 မ့ၢ်သုးက့ကိးဘ့ၣ်ဒဲးနီၤ သုကအိၣ်ဒီးတၢ်ပလီၢ်ပဒီ. အဃိန့ၣ် ဘၣ်ဃးလၢတၢ်ကစီၣ်လၢယကတဲခဲအံၤန့ၣ်နီၤ BGF နီၤ အတၢ်ဟူးတၢ်ဂဲၤနီၤ ခါဆူညါန့ၣ် BGF န့ၣ် တအါန့ၢ်လၢ အသီဘၣ်န့ၣ် BGF န့ၣ် ကဟူးဂဲၤဝဲဒၣ် ဒိၣ်ဒိၣ်မုၢ်မုၢ်လီၤ. ဘၣ်မနုၤဃိလဲၣ် အဝဲသ့ၣ်န့ၣ် အိၣ်ဖှိၣ်ဆၢတဲာ်ဝဲဒၣ်ဝံၤလံနီၤ BGF သ့ၣ်တဖၣ်အံၤနီၤ အိၣ်ဖှိၣ်ဆၢတဲာ်မီၤဆ့ၣ်သူးန့ၣ် ယမံၤပှၢ်မီၤဆ့ၣ်သူးန့ၣ် အိၣ်ဖှိၣ်ဆၢတဲာ်ဝံၤလံ လၢဘၣ်ဃးဝဲဒၣ် လၢ BGF တၢ်အိၣ်ဖှိၣ်န့ၣ်ဝံၤလံအဃိန့ၣ်နီၤ အဝဲသ့ၣ်ကစးတၢ်ရဲၣ်တၢ်ကျဲၤနီၤ ခဲအံၤ BGF သ့ၣ်တဖၣ်န့ၣ် ကစးထီၣ်ဟူးဂဲၤဒ်လဲၣ်န့ၣ်နီၤ တၢ်လီၢ်လၢပှၤဟ့ၣ်အတၢ်ကစီၣ်န့ၣ် ယကွဲးနီၣ်ဃာ်မဟါကလၢလံာ်က့က့ပူၤဝံသးစူၤ ယကဖးပၠးသုနီၤ. အဃိန့ၣ်သုကနၣ်သကိးနီၤ ဒီး ရှဲမ့ၢ်နီၤ ရှဲဒ်သိးသုးမုၢ်သကိးကသ့ၣ်ညါ ဘၣ်ဆၣ်သနာ်က့န့ၣ် တၢ်ပလီၢ်န့ၣ်ဂ့ၤန့ၢ်တၢ်အူမ့ၢ်ဧါနီၤ အဝဲန့ၣ် ယအဲၣ်ဒိးတဲကျၢၤသုဒ်န့ၣ်နီၤ. တဲဝဲဒၣ် ဖဲဝဲဒၣ် ပှဲၤလိာ်ကျိနီၤ ဖီထံခုၣ်တၢ်လီၢ်လၢအဝဲသုးက့ 5 နီၤ တကပၤနီၤ သုးက့ 5 ဒီးသုးက့ 1 ဆၢလၢဃိၣ်လိာ်ပှဲၤလိာ်ကျိန့ၣ်နီၤ အဝဲန့ၣ်နီၤ ဆူမဲာ်ညါကွဲးလီၤဒၣ် 3 သီဧါ 4 သီဧါန့ၣ်နီၤ သုးရ့ၣ် 102 နီၤ လ့ဖိထၣ်ကရူၢ်နီၤ အဝဲန့ၣ်တၢ်လီၢ်ဖဲန့ၣ်နီၤ BGF သ့ၣ်တဖၣ်န့ၣ် ကခးလီၤကျိဖးဒိၣ်တဲဝဲဒၣ်နီၤ ဒီး ကစၢၢ်လီၤကျိဖးဒိၣ်လၢ အဝဲဒၣ်လ့ဖိထၣ်ကရူၢ်နီၤ လၢသုးရ့ၣ် 102 အတၢ်လီၢ်နီၤ. ဘျီန့ၣ်သုးရ့ၣ် 102 တၢ်လီၢ်န့ၣ်နီၤ အဝဲကိးဝဲဒၣ်လၢ သဝီန့ၣ်လၢတရီပူၤနီၤ အဝဲလ့ဖိထၣ်နီၤ ကၠိဒ့ဧါ မ့ၢ်တိဒ့ဧါ ကၠိဒ့ဧါ လီၤဒ်န့ၣ် မဲာ်ကံၣ်ခံနီၤ ဝၣ်သိခိၣ် ခါဆူညါ 2 သီ 3 သီန့ၣ် BGF သ့ၣ်တဖၣ်န့ၣ် ဆၢတဲာ်လီၤသး လၢကခးလီၤဝဲဒၣ်ကျိဖးဒိၣ်လၢဒူဖိသဝီဖိအကျါနီၤ. ဆူမဲာ်ညါ 3 သီ 4 သီလီၤ တဲဝဲအဃိန့ၣ် မ့ၢ်ဒုးသ့ၣ်ညါဆိနီၤ ထံဖိကီၢ်ဖိကမျၢၢ်မ့ၢ်ဂ့ၤနီၤ သုးမုၢ်ဒိၣ်သ့ၣ်တဖၣ်န့ၣ်နီၤ ဘၣ်ဃးလၢလ့ဖိထၣ်ကရူၢ်နီၤ သုးရ့ၣ် 102 တၢ်လီၢ်နီၤ ကခးလီၤဝဲကျိလၢ တရီပူၤ လ့ဖိထၣ်နီၤ ကၠိဒ့နီၤ မဲာ်ကံၣ်ခံ ဝၣ်သိခိၣ်နီၤ ယကိးတၢ်လီၢ်မံတဘၣ်အီၤ ဝံသးစူၤသုမၤဘၣ်စဲးနီၤ ပှၤလၢမ့ၢ်အိၣ်သုးက့ 5 သ့ၣ်တဖၣ်နီၤ. အဃိန့ၣ် သုးရ့ၣ်ခိၣ်န့ၣ် လၢအဂၤတဂၤန့ၣ် ကဲဒၣ် BGF န့ၣ်နီၤ လၢကခးတၢ်ရဲၣ်ကျဲၤတၢ်န့ၣ် မ့ၢ်ဝဲဒၣ် 1014 နီၤ ဘူၣ်မီၤဆံၣ်နီၤ ဒီးအပှၤသ့ၣ်တဖၣ်နီၤ. ဘျီဒ်န့ၣ် မ့မ့ၢ်န့ၣ် ဘူၣ်မီၤဆံၣ်ပျဲၢ်လၢကဟူးဂဲၤအါထီၣ်ဝဲန့ၣ် ကမၤထွဲဒၣ်မီၤဆံၣ်သူတၢ်နဲၣ်လီၤ ဒီးဘူၣ်မီၤဆံၣ်တၢ်နဲၣ်လီၤန့ၣ် BGF သုးခိၣ်န့ၣ် သ့ၣ်တဖၣ်ကိးဝဲလၢအပျဲၢ်နီၤမး အဝဲ ဗိုလ်မှူးကြီးနီၤ ဒီးကဗိုလ်မှူးကြီး ဘျီန့ၣ် ဗိုလ်မှူးကြီး ဘျီန့ၣ် ဗိုလ်နဂါးနီၤ ဘျီန့ၣ် ဗိုလ်ကျဲ ဘျီအိၣ်ဒံးတဘျုးဂၤဒံးတဲဝဲဒၣ်နီၤ လၢ ကဘၣ်စးလီၤခးထီၣ်ကျိဖးဒိၣ်နီၤ ကဘၣ်စးထီၣ်ခးလီၤကျိဖးဒိၣ်လၢ အဝဲဒၣ်ဒူဖိသဝီဖိအကျါမး တဲဝဲဒၣ်နီၤ ဆူမဲာ်ညါ 2 သီ 3 သီန့ၣ်နီၤ. အဝဲန့ၣ် အဝဲသ့ၣ်တၢ်ပညိၣ်ဒ်လဲၣ် တဲဝဲဒၣ်လၢ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် မ့ၢ်တအိၣ်ဘၣ်န့ၣ်နီၤ သုးမုၢ်ဒိၣ်သ့ၣ်တဖၣ်န့ၣ် အဂံၢ်ဘါတအိၣ်ဘၣ်တဲဝဲဒၣ်နီၤ ခီဖျိသးလၢခဲအံၤန့ၣ် ကဲဝဲဒၣ်လၢသုးမုၢ်ဒိၣ် ကညီသုးမုၢ်ဒိၣ်ကီၢ်သူလ့ၤသုးသ့ၣ်တဖၣ်န့ၣ် ဟံးန့ၢ်တၢ်ဂံၢ်တၢ်ဘါလၢကမျၢၢ်လီၤ တဲဝဲအဃိန့ၣ်ဒီး ပဘၣ်ခးလၢကမျၢၢ်ကျါလီၤ. တၢ်ကလုၢ်လီၤလၢပယီၤမ့ၢ်အီၤလၢ နဲၣ်လီၤဝဲဒၣ်လၢ မီၤဆံၣ်သူး လၢဖးနွံသ့ၣ်မတၤလၢအဝဲဒၣ် BGF ခိၣ်နၢ်သ့ၣ်တဖၣ်န့ၣ်မး လၢအီၣ်ပယီၤကျိပယီၤက့သ့ၣ်စးဖီကျါန့ၣ်အိၣ်မးနီၤ ဒီးအဝဲသ့ၣ်နဲၣ်လီၤဝဲဒၣ်တၢ်ကလုၢ်လၢ အဝဲဒၣ်သုးရ့ၣ် 14 နီၤ အဝဲဒၣ်သုးရ့ၣ်ခိၣ် ဗိုလ်မှူးကြီးအိၣ်နီၤ အဃိန့ၣ် ဗိုလ်မှူးကြီးန့ၣ် ကဘၣ်စးထီၣ်ဟူးဂဲၤနီၤ ကဘၣ်ခးလီၤဝဲဒၣ်ကျိဖးဒိၣ်ထံအီၤလၢ အဝဲသဝီပူၤနီၤ တဲဝဲဒၣ်ဒ်န့ၣ်နီၤ. ဆူမဲာ်ညါ 2 သီ 3 သီလီၤ တဲဝဲနီၤ ကစးထီၣ်ရဲၣ်ကျဲၤဝဲလီၤ. အဃိန့ၣ် မ့ၢ်ဧါတမ့ၢ်ဧါဒ်န့ၣ် ယၤခရဲစိနီၤ ယတတဲလီၤတံၢ်ဘၣ် ဘၣ်ဆၣ်သနာ်က့န့ၣ် ဒ်သိးယနၢ်ဟူတၢ်ပရၢအသိးနီၤ တၢ်ပလီၢ်န့ၣ်ဂ့ၤန့ၢ်တၢ်အူတမ့ၢ်ဧါ. အဃိန့ၣ် နသုကအိၣ်ဒီးတၢ်ပလီၢ်ခဲလၢာ်နီၤ ထံဖိကီၢ်ဖိကမျၢၢ်မ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤနီၤ သုကအိၣ်ဒီးတၢ်ပလီၢ်ပဒီခဲလၢာ်နီၤ. ဒီးတကးဒံးဘၣ် ယပှၤကလုာ်လၢထံချၢကီၢ်ချၢသ့ၣ်တဖၣ်နီၤ ကအိၣ်ဒီးတၢ်သ့ၣ်နီၣ်ထီၣ်ပပှၤကလုာ် သုးမုၢ်သံၣ်ဘိမ့ၢ်ဂ့ၤ ထံပှၤလၢ ဒူဖိသဝီဖိလၢဘၣ်ကီဘၣ်ခဲသ့ၣ်တဖၣ်န့ၣ် သုကသ့ၣ်နီၣ်တၢ်ထုကဖၣ်နီၤ ကပူၤဖျဲးဒၣ်ဒုၣ်ဒါတၢ်ကူၣ်အၢခဲလၢာ်နီၤ. ဒုၣ်ဒါလၢတၢ်ကူၣ်သ့ၣ်တဖၣ်န့ၣ် သုတကဲထီၣ်လၢတဂ့ၤနီၤ. ဒိၣ်ဒၣ်တၢ်ထုကဖၣ်နီၤ တဂၤလၢတၢ်ဘူၣ်တၢ်ဘါနီၤ အဲၣ်ဒိးတဲဒ်န့ၣ်နီၤ. မ့မ့ၢ်ဒီပုၢ်ဝဲၢ် BGF သ့ၣ်တဖၣ်ဒီး ပတဲလၢဒီပုၢ်ဝဲၢ်ဒီးတသ့ဘၣ်နီၤ. ပှၤလၢအအၢသီသ့ၣ်တဖၣ်မး လၢအဂ့ၤန့ၣ်အိၣ်ဒံးနီၤ အိၣ်စှၤမးနီၤ လၢအတဂ့ၤဘၣ်န့ၣ် အါခဲန့ၣ်နီၤ. အဝဲသ့ၣ်အီၤဒ်န့ၣ် ခိၣ်နၢ်လၢ မၤသကိးဒုၣ်ဒါပယီၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် လၢကဃၣ်အခိၣ်လၢကဟဲက့ၤမၤသကိးဒီးကီၢ်သူလ့ၤသုးသ့ၣ်တဖၣ်န့ၣ် တၢ်ဆိကမိၣ်တအိၣ်လၢၤဘၣ်သ့ၣ်တဖၣ်န့ၣ်နီၤ. မံမုာ်အီဝံၣ်နီၤ ပကတဲလၢအဝဲ န့ၢ်ဘၣ်ကျိၣ်စ့လၢဒုၣ်ဒါပယီၤဟ့ၣ်အဝဲသ့ၣ်အံၤန့ၣ် လၢလၢပှဲၤပှဲၤလံအဃိန့ၣ် အသ့ၣ်သးမံထွဲဝဲလံနီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ် အသုကမၤပိာ်ထွဲပယီၤတၢ်နဲၣ်လီၤခဲလၢာ်လီၤ. အဃိန့ၣ် မ့မ့ၢ်လၢ BGF လၢအဂ့ၤတကျါန့ၣ်ဒီး ပဆၢမုၢ်လၢ်လၢသုကဃၣ်သုခိၣ်ဒီးဟဲက့ၤမၤသကိးဝဲဒၣ်ကီၢ်သူလ့ၤသုးနီၤ ဖီၣ်လီၤက့ၤသးစုမုၢ်မုၢ်နီၢ်နီၢ်နီၤ. အဝဲန့ၣ် ပကွဲမုာ်သုနီၤ. မ့မ့ၢ်လၢ အဝဲခိၣ်နၢ်လၢသးလီၤဒုၣ်ဒါပယီၤကျါန့ၣ် သုမ့ၢ်အိၣ်ခိးလၢကဟဲက့ၤဖီၣ်လီၤက့ၤသးစုဒီးကီၢ်သူလ့ၤသုး တမ့ၢ်တၢ်ညီလၢၤဘၣ်သ့ၣ်တဖၣ်နီၤ. ပှၤတကျါန့ၣ် ဒ်သိးသိး မီၤတ့ၤဝ့လီၤနီၤ, မီၤတ့ၤဝ့တဲဝဲဒၣ်လၢ ကမ့ၢ်ဘၣ်ဟဲက့ၤဖီၣ်အသးက့တကီၢ်သူလ့ၤသုးဒုး အဝဲလဲၤထွါန့ၢ်လၢပယီၤခံပူၤသၣ်ဝဲတဲနီၤ, အဝဲန့ၣ် မီၤတ့ၤဝ့တၢ်ကတိၤန့ၣ်နီၤ, သုတမုၢ်မဆါတနံၤဘၣ်တသးပ့ၤနီၣ်ဘၣ်လီၤ. အဝဲန့ၣ်ခိၣ်နၢ်လၢ ပယီၤကျိၣ်စ့သ့ၣ်တဖၣ်န့ၣ် လၢအဝဲသ့ၣ်န့ၣ်အဂီၢ်န့ၣ်လၢပှဲၤလံမ့ၢ်နီၤ, မံမုာ်အီၣ်ဝံၣ်သးမံထွဲလၢအဝဲသ့ၣ်ဟံၣ်ဖိဃီဖိအသုနီၢ်ကစၢ်အဂီၢ်လီၤနီၤ. အပှၤကလုာ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်နာ်က့န့ၣ် တပာ်လၢအပှၤကလုာ်လၢၤဘၣ်နီၤ. အဝဲန့ၣ်အသးန့ၣ် တဖျၢၣ်ဃီဒီးအဝဲမ့ၢ် online နီၤ, ပှၤအၢပှၤသီလံမ့ၢ်နီၤ. အဝဲန့ၣ်ဟီဒ်န့ၣ် ပှၤကျါန့ၣ် နဃၣ်လိာ်ခိၣ်နၢ်လိၤတန့ၢ်လၢၤဘၣ်နီၤ. အိၣ်က့ၤလၢကကူၣ်အၢကူၣ်သံနၤ ကကူၣ်ဆါက့ၤနၤလီၤ ပှၤသ့ၣ်တဖၣ်န့ၣ်နီၤ. အဃိန့ၣ် သးကညီၤဒိၣ်မးနီၤ ဒူဖိသဝီဖိကမျၢၢ်န့ၣ်နီၤ ယအဲၣ်ဒိးတဲနီၤ တၢ်လၢ BGF သ့ၣ်တဖၣ်န့ၣ် မ်သုကအိၣ်တၢ်သးဆးနီၤ ယအဲၣ်ဒိးတဲနီၤ သုမ့ၢ်အဲၣ်ဒိးဒုးတၢ်လၢပယီၤကီၢ်လိၤလိၤန့ၣ် သုဟဲထီၣ်လၢသုကစၢ်နီၤ. ဘူးမီၤဆံၣ်ဧါ မ့ၢ်မီၤဆံၣ်သူဧါ ဖးနွံဧါ ဟဲထီၣ်လၢသုကစၢ်န့ၣ် လၢသုးက့ တဘ့ၣ်ဘၣ်တဘ့ၣ်လၢသုအဲၣ်ဒိးဒုး သုးပဝဲ ကီၢ်သူလ့ၤသုးန့ၣ်နီၤ သုတဒုးကန့ၣ်ဘၣ်နီၤ. သု ဟဲတဘူၣ်ယံၤဘၣ် သုခးသုးမုၢ်ဒိၣ် သုခးတဘူၣ် သုခးတနၢၤဘၣ်ဘျီဒုး သုဟးမၤနၢၤလၢကမျၢၢ် ကမျၢၢ်တၢ်ကမၣ်အိၣ်မနုၤလဲၣ်. ကမျၢၢ်တဖံးအီၣ်မၤအီၣ်တၢ်တနံၤဂီၢ်တနံၤဂီၢ်မ့ၢ်ဧါ လၢ အဒူသဝီလၢတၢ်လီၢ်တၢ်ကျဲနီၤ ဘၣ်ဃုအီၣ်ဃးအီၣ်နးတချုးမ့ၢ်ဧါနီၤ. နသုခးလီၤကျိဖးဒိၣ်လၢသဝီပူၤ မဟါကန့ၣ် ခးဝဲဒၣ် အိၣ်ဝဲဒၣ်လၢတီၤသိလီၤန့ၣ် ခးလီၤလၢသဝီအိၣ်ဖျဲၣ်ပူၤန့ၣ် ဘၣ်သံဝဲ သဝီဖိတဂၤဃီလီၤလီၤ. အဝဲဒၣ်ဘၣ်ဒိ အန့ၣ် BGF လီၤနီၤ. ဖးမီၢ်သိးတဲယဲလဲၣ် ပှၤခးလီၤကျိဖးဒိၣ်န့ၣ် မ့ၢ်ဒၣ်ကီၢ်သူလ့ၤသုး တမ့ၢ်ဘၣ်ပှၤခးကျိဖးဒိၣ်န့ၣ် ပယီၤသုး BGF သုးနီၤ. နသုလီၤ ကီၢ်သူလ့ၤသုးန့ၣ် တလဲၤခးသုနီတဘျီဘၣ်လၢ သုဖိသုမါသုဒူသုသဝီနီၤ လၢ သုအိၣ်တၢ်လီၢ်တၢ်ကျဲန့ၣ် ကီၢ်သူလ့ၤသုးတလဲၤခးသုဘၣ်. ခဲအံၤန့ၣ်သုခးလဲၤလိၤလံ သုမၤနၢၤမၤဃၣ်သုပှၤကလုာ်နီၤ သုသ့ၣ်စးဖီနီၤ. နာ်က့တဘၣ်နီတမံၤဘၣ်နီၤ တၢ်မၤဒိးအိၣ်န့ၣ် တၢ်မၤကါအီၣ်လီၤ မုၢ်တနံၤန့ၣ် သုကဘၣ်သ့ၣ်ညါသုသးနီၤ. သုမၤတၢ်တဘၣ်ဘၣ်န့ၣ် ခဲကနံၣ် တၢ်က့ၤမၤသုတဘၣ်ဘၣ်လီၤ ဘၣ်တဲသုလိၤလိၤလီၤနီၤ. ခဲန့ၣ် ပှၤအဲၣ်ဒိးလၢသုကပီၢ်ယၢ်လီၤသုသး ဟဲက့ၤမၤသကိးဝဲဒၣ်ဃၣ်ကျိခိၣ်လၢအလိၤမ့ၢ်ဧါနီၤ လၢဒုၣ်ဒါအိၣ်နီၤ ခးဒုၣ်ဒါပယီၤသ့ၣ်တဖၣ်န့ၣ်နီၤ သုတမၤဘၣ်. လၢသုပှၤကလုာ်ဟီဒုန့ၣ် သုဟဲက့ၤခး သံယံာ်မၤသံယံာ်နီၤ အံၤ သုကခးလီၤကျိဖးဒိၣ်လၢသဝီပူၤ သုကမၤယဲလဲၣ် သုတၢ်ဆိကမိၣ်န့ၣ် အဘၣ်ယဲလဲၣ်. ပှၤမ့ၢ်လဲၤခးကျိဖးဒိၣ်လၢသုသဝီ သုဖိသုမါအိၣ် သုကတူၢ်ဘၣ်ယဲလဲၣ် သုသးမုာ်ဧါ ယကွၢ်ဒ် BGF သ့ၣ်တဖၣ် သုသးလီၤန့ၢ်ပယီၤ ပျ့ၢ်မးသုတၢ် သု တၢ်ပာ်သူၣ်ပာ်သးယဲလဲၣ် တနၢ်ပၢၢ်လၢၤဘၣ်. ကဲပှၤကညီမၤပှၤကညီတၢ်မၤဘၣ်နီၤ သုပှၤကလုာ်ရၢ်သးဟီၣ်ခိၣ်ချၢဒီတဘ့ၣ်မ့ၢ်ဧါ တၢ်လီၢ်ကိးပူၤဒဲး သုကစၢ်ဒၣ် ကဆီၣ်ထွဲမၤစၢၤသု သုဟဲက့ၤမၤသကိးတၢ်န့ၣ် ပှၤကဟ့ၣ်ဂံၢ်ဘါသုနီၤ ပှၤကအဲၣ်သုလီၤ. သုမ့ၢ်မၤဒ်ဒ်လၢသုဂီၢ်န့ၣ် ခါဆူညါနာ်က့န့ၣ် ဒ်သိးသုမၤတၢ်အသိးန့ၣ် သုကဒိးန့ၢ်ဘၣ်က့ၤလီၤနီၤ အဘူးအလဲန့ၣ်နီၤ သုဖှံလီၤတၢ်အသိးန့ၣ် သုကကူးဘၣ်ဒ်န့ၣ်လီၤ. တၢ်အံၤကီဒိၣ်ဘၣ်နီၤ သုမ့ၢ်တစိာ်လီၤသးဘၣ် သုမ့ၢ်ဆဲးမၤဒ်ဒ်န့ၣ် ကွၢ်လၢသုတၢ်ဘူၣ်သုကစၢ်န့ၣ် အဲၣ်ဒိးတဲဒ်န့ၣ်လီၤနီၤ. အဃိန့ၣ် အဲၣ်ဒိးဟ့ၣ်ဂ့ၤ ပလီၢ်အံၤဒီပုၢ်ဒီဝဲၢ်လၢ အိၣ်လၢထံလီၢ်ကီၢ်ပူၤသ့ၣ်တဖၣ်နီၤ လၢသုးက့ယဲၢ်မ့ၢ်ဂ့ၤနီၤ အဆၢသ့ၣ်တဖၣ်န့ၣ်မ့ၢ် လၢတၢ်လီၢ်လၢဖဲမုၢ်ကယတဲလီၤ လၢဘၣ်ဃးဝဲဒၣ်လၢ ပှဲၤလိာ်ကျိနံၤလၢဖီထံခုၣ်တၢ်လီၢ်တကျါန့ၣ်မ့ၢ်နီၤ အဝဲကွဲးတဲလၢလံာ်ပူၤန့ၣ် ဆူမဲာ်ညါသၢသီလွံၢ်သီန့ၣ် အဝဲန့ၣ် သုးရ့ၣ်102တၢ်လီၢ်လၢ KNU KNLA အိၣ်တၢ်လီၢ်န့ၣ် အဝဲသ့ၣ်ကခးလီၤဝဲဒၣ်နီၤ ဖဲလ့ဖိထၣ်ကရူၢ်န့ၣ် BGF ကခးလီၤကျိဖးဒိၣ်လၢသဝီပူၤ သဝီန့ၣ် ဖျၢၣ်အါမးတဲဝဲဒၣ်နီၤ တရီပူၤအလ့ဖိထၣ်အဝဲကၠိဒ့အမ့ၢ် မဲာ်ကံခံအဝၣ်သိခိၣ်အတၢ်လီၢ်ကျါန့ၣ်မ့ၢ်နီၤ အဝဲသ့ၣ်ကစးထီၣ်ခးကျိဖးဒိၣ်လီၤတဲဝဲနီၤ အဃိန့ၣ် မ့ၢ်ဒၣ် BGF တၢ်ရဲၣ်တၢ်ကျဲၤအိၣ်နီၤ ဒ်န့ၣ် ဘၣ်မနုၤအဝဲသ့ၣ်အိၣ်ဖှိၣ်ဆၢတဲာ်ဝံၤလံ အဝဲန့ၣ်ပှၤဆှၢန့ၢ်တၢ်ကစီၣ်လိၤလိၤနီၤ ဟဲလၢ BGF ယတကိးတဂၤ BGF အိၣ်စ့ၢ်ကီးလီၤ. အဝဲန့ၣ်သးတမုာ်ဝဲနာ်က့န့ၣ် ဆှၢန့ၢ်တၢ်ကစီၣ်ဒီး မ့ၢ်ယတဲဖျါ ဒ်သိးလၢ သုးမုၢ်ဒိၣ်သ့ၣ်တဖၣ်ကအိၣ်ဒီးတၢ်ပလီၢ်ပဒီခဲလၢာ်နီၤ တကးဒံးဘၣ်ကျဲမုၢ်ကျဲဘိလၢပှၤတ့ထီၣ်သ့ၣ်တဖၣ်အံၤန့ၣ် လၢပယီၤကီၢ်သ့ၣ်တဖၣ်န့ၣ် မ့ၢ်သ့ၣ်တဖၣ်န့ၣ် မၤဟးဂီၤက့ၤလၢအချ့ ဖျဲးလၢအချ့နီၤ ပယီၤန့ၣ် ကဟဲကတီၤသးတကါ တဒိကံၤ လၢဒိၣ်ဒိၣ်လၢကဟဲထီၣ်လၢ ကီၢ်သူလ့ၤတၢ်လီၢ်နီၤ အဃိန့ၣ် မ့ၢ်သ့ၣ်တဖၣ်န့ၣ် ကျဲသ့ၣ်တဖၣ်န့ၣ်နီၤ လၢသုတ့န့ၢ်ပယီၤသ့ၣ်တဖၣ်န့ၣ် လၢကျဲပယီၤကါဟဲထီၣ်ဖျိသ့ၣ်တဖၣ်န့ၣ် မ့ၢ်သ့ၣ်တဖၣ်မၤဟးဂီၤဖျဲးဆိက့ၤနီၤ အဝဲဒ်သိးလၢပယီၤသုးကါသ့ၣ်တဖၣ်ဟဲထီၣ်သုတသ့လၢၤတဂ့ၤနီၤ ယပာ်ဖျါန့ၢ်သုမဟါကသုထံၣ်လၢနီၤ လၢပူၤကွံာ်23သီ 24သီန့ၣ် အဝဲဒၣ် ပယီၤသုး ဟဲထီၣ်ဝဲဒၣ်ကါအခိၣ်20န့ၣ်နီၤ ဟဲထီၣ်လၢ မဲၢ်တဝီကျဲလဲၤလီၤခီလၢဝဲဒၣ်ကျဲလီၢ်လံၤလၢနိၣ်ဒ့လၢမၤနပျီတီဒူၣ်နီၤ အဝဲန့ၣ်ဟဲထီၣ်ကၠီၤဒီးတၢ်အီၣ်တၢ်အီယ့ၢ်ခးဒီးအဝဲဒၣ် အဝဲဟုဘ့ၣ်ဟုသးဒီးကျိချံပှၤသၣ်လီၤနီၤ ပှၤသ့ၣ်တဖၣ်န့ၣ် တၢ်တိာ်ပာ်လၢကမၤလီၤပှီၢ်သုးက့ယဲၢ်မ့ၢ်ဝံၤဒီး ကဘၣ်တ့ထံတမၢလီၤနီၤ အဝဲသ့ၣ်ကဘၣ်လီၤဂဲၤကွံကမၣ်မ့ၢ်နီၤ အဝဲန့ၣ် တၢ်လီၤတံၢ်လီၤဆဲးလီၤ အဃိန့ၣ် သုကဟံးန့ၢ်တၢ်လီၢ်တၢ်ကျဲလၢ အထီထီလၢကစၢၢ်ကလိလၢအထီနီၤ ဒီးကခးလီၤကျိဖးဒိၣ်ဒ်န့ၣ်လီၤ. အဃိန့ၣ် ပဆိကမိၣ်တဘၣ်လီၤတလၢာ်လၢၤဘၣ် မ့မ့ၢ်လၢသုးက့နွံအခိၣ်အနၢ်သ့ၣ်တဖၣ်ဒီး ပတလိၣ်တဲလၢၤဘၣ်နီၤ တလိၣ်ယၢၤမံၤလၢၤဘၣ် သုအီၣ်ဘၣ်လီၤနီၤ ပှၤသ့ၣ်တဖၣ်န့ၣ် လီၤဘၢလၢကျိၣ်လၢစ့လၢာ်လံ အိၣ်က့ၤလၢဖိလံၤတၢ်ဖီလာ်တကျါဒီး ဟူးဂဲၤမ့ၢ်သ့ကျါဒီးကဟူးလီၤ ဟူးဂဲၤမ့ၢ်တသ့ကျါဒီး ကအိၣ်ကစုဘၣ်က့ၤဝဲဒ်န့ၣ်နီၤ အဝဲန့ၣ်ဘၣ်ဆီၣ်ထွဲသကိးနီၤ အီစူလါစဲးန့ၣ် ထၢၣ်ဖိသံတဖၣ်နီၤ အဝဲနီၤ ယကရဲစိနီၤ ခါအံၤနီၤ ယမၤလီၤလၢဖျၢၣ်လၢကဲး ဘၣ်ဆၣ်ဝဲဒၣ်လၢထၢၣ်ဖိသံတဖၣ် သုအံၤဆူၣ်နၤ သုနၤကနီၤ သုစဲးအံၤအါလၢကဲးနီၤ ဘၣ်ဆၣ်ဝဲဒၣ်ခါအံၤနီၤ အကဲဝဲဒၣ်လၢ BGF နီၤ လၢ မီၤဆံၣ်သူး မဲာ်မီၢ်သိး အဖါနွံ အဝဲထိၣ်လၢအီကိးဝဲအီၤနီၤ အီကူအသုအိကိးဖၢနီၤ အခါနီၤ အသုဆၢထ့ဝဲဒၣ် လီၤဝဲဒၣ်ဘ့ၣ်ယိၤနီၤ သဒ့နီၤ မီၢ်လီၤမီၢ်သ့ယါနီၤ ဆၢပယီၤဂံၢ်န့ၢ်ဆူအူမဲာ်နီၤ အံၤအိၣ်သတးနီၤ ဂံၢ်ထီလီၤယါနီၤ မွဲလၢမွဲနီၤ အိၣ်လၢသုဘၣ်သၢသါနီၤ အီနီၤခဲဖးလၢဂံၢ်ထီယါနီၤ အဝဲနီၤ လီၤဝဲဘ့ၣ်ယိၤ အဝဲ ฉลอง လၢကိးဝဲဒၣ်လၢအဝဲပှဲၤလိာ်ကျိနံၤနီၤ, ကမီၣ်စူၤနၤကျိဧါနီၤ, အဝဲလၢ တပ်မဟာ 5 ဒီး တပ်မဟာ 5 ဒီးအဝဲဒၣ် တပ်မဟာ 7 အစှၤနီၤ, ထံကျိကမီၣ်စူၤနၤနီၤ, ပှဲၤလိာ်ကျိစီၤကိးဝဲ မဲာ်ဘၣ်လဘၣ်ယဲကိးလၢဖျၢၣ်နီၤ, ဖီထံခုၣ် ฉลอง နီၤ, လၢ ฉลอง နီၤ ကိးဝဲဒၣ်လၢ အဝဲသုးရ့ၣ် 400 နံၣ်နီၤ, 102 အ ฉลอง နီၤ, သုးရ့ၣ် 400 နံၣ် ฉลอง ကိးဝဲလံာ်ဖိထၣ်ကရူၢ်နီၤ, မ့ၢ်ဂ့ၤဒၣ်အသီနီၤ 2 သီ 3 သီခိၣ်နီၤ, BGF နီၤ, မ့ၢ်ခးလီၤသ့ၣ်နၢ်ဖးဒူလၢတဝီၢ်ဖၢၣ်လၢ ฉลอง လၢကၠိနီၤ မ့ၢ်ခးလီၤဘျ့လီၤဘျ့လီၤဒီး ကိးဝဲတဝီၢ်နီၤ တရီပူၤ လံာ်ဖိထၣ်နီၤ, အဝဲကၠိဒ့ဧါ ကိဒ့ဧါ ဒ်အံၤ နၢ်ဟူသီၣ်ဘ့ၣ်နီၤန့ၣ် ဝံၤဒီး မဲာ်ကံခံ ဝၣ်သိခိၣ်နီၤ, တရီပူၤ လံာ်ဖိထၣ်နီၤ ကၠိဒ့ မဲာ်ကံခံ ဝၣ်သိခိၣ် ฉลอง လၢကၠိနီၤ, BGF မ့ၢ်ခးလီၤသ့ၣ်နၢ်ဖးဒူလီၤလီၤနီၤ, ဘၣ်နီၣ်လဲၣ် မ့ၢ်ခးလၢ ခမျၢၣ်ကျါလီၤလၢတဝီၢ်ဖၢၣ်လီၤလီၤ, ခမျၢၣ်အံၤသံသံဒၣ်လီၤ ဘၣ်နီၣ်လဲၣ်နီၤ လီၤဝဲဒၣ်လၢသီဖျၢၣ်လၢကၠိယိၤ, ဖိလိာ်သးစုဒီးခမျၢၣ် ခမျၢၣ်ဆီၣ်ထွဲသုခိၣ်ကၠိနီၤ, အဝဲသီဖျၢၣ်နီၤ ဂဲၤပၠးအိၣ်လီၤဝဲဘ့ၣ်နီၤ အခိၣ်ကၠိနီၤ, ခမျၢၣ်အံၤလၢအဝါမးနီၤ ခမျၢၣ်အံၤဘၣ်နၤအံၤသံမးလီၤဝဲဒၣ်သီဖျၢၣ်သ့ၣ်တဖၣ်နီၤ အဂဲၤပၠးမ့ၢ်လီၤစးဘ့ၣ်နီၤလီၤ, အသုကၢဆၢဘ့ၣ်နီၤနီၤ ခါနီၤ BGF လၢကၠိယိၤနီၤ, မ့ၢ်ခးသ့ၣ်နၢ်ဖးဒူလီၤဘ့ၣ်နီၤ, မွဲလၢမွဲနီၤ အဝဲဒၣ်လၢအိၣ်ခိးယူၤသးနီၤ, အံၤမွဲဒီးမွဲ အံၤလၢမွဲလၢမွဲဝါနီၤ, ဝဲနီၤ သတံၤလၢဖျၢၣ်ဒီးခ့ အီမ့ၢ်ဒီးခ့ ဒီးသ့ၣ်ညါဘၣ်, ထၢဖူထၢဝဲၤသ့ၣ်တဖၣ်လၢဂီၤခိၣ်ထၢဘဲအံၤ မ့ၢ်သ့ၣ်ညါဘၣ်လၢ BGF လၢဆကၢ လၢအဖျၢၣ်ဆူၣ်ဆါဖီခိၣ်နီၤ တသ့လဲၣ်နီၤ သုထံၣ်ယၤဘၣ်လီၤနီၤ, ခိၣ်နၢ်လၢ ပယီၤမ့ၢ်အီၤလဲၣ်ဒီး ခ့တသ့ၣ်ဒီး ပဆီၣ်နီၤ လၢကၠိယိၤနီၤ, မ့ၢ်ဂ့ၤထဲအဲကဒၣ်ဖျၢၣ်ဆူၣ်ဆါဂီၤနီၤ, မ့ၢ်မၤလၢဆူၣ်ဆါဂီၤနီၤ အီလီၤဘၣ်ဖျၢၣ်ကၠိနီၤ, မ့ၢ်မၤသးလၢမ့ၢ်အီၤလဲၣ်ဂီၤ တုၤလၢအပသးထီၣ်လီၤဖျၢၣ်လၢကၠိနီၤ ဟဲသ့ၣ်ညါလီၤနီၤ, အခိၣ်ကၠိနီၤ, ခါနီၤ မီၤဆံၣ်သူးနဲလီၤဆလူးလၢအဝဲဒၣ် သုးရ့ၣ်နီၤ တၢ်နဲၣ်နီၤ အဝဲလၢထိၣ်လၢဆံၣ်လံၤနီၤ, တၢ်နဲၣ်လၢထိၣ်လၢဆံၣ်လံၤလၢဘိၣ်မီၤဆံၣ်အစုဖၢၣ် ဘိၣ်မီၤဆံၣ်နီၤ, ခါနီၤနဲလီၤကဒၣ်လၢအဖျဲၣ် ကိးဝဲဒၣ်လၢဘိၣ်မီၤကၠံနီၤ, မီၤနံနီၤ, ဘိၣ်မီၤနံ ဘိၣ်နဂါ ကိးဝဲဒၣ်နီၤ ပိာ်ကျဲနီၤ, အိၣ်ဒၣ်လၢနီၤ လၢတဘျီဂၤဒၣ်နီၤ ဖျၢၣ်လၢကၠိနီၤ မ့ၢ်ဘၣ်ခးလီၤသ့ၣ်နၢ်ဖးဒူလၢတပ်မဟာ 5 ဆလီၤ, လၢအဘီၣ်လိာ်သးလၢ ဝဲ လံာ်ဖိထၣ်ကရူၢ်လၢသုးရ့ၣ်နီၤ 400 နံၣ်ဆလီၤလၢကၠိလီၤဝဲဘ့ၣ်နီၤနီၤ, ခိၣ်ကၠိနီၤ မ့ၢ်ဂ့ၤဒၣ်လၢသီၣ်နံၣ်သီၣ်သၢသီၣ်အါထီၣ်လီၤလၢ အသုမ့ၢ်စးထီၣ်ဝးဝဲလီၤနီၤ BGF မ့ၢ်ခးလီၤသ့ၣ်နၢ်ဖးဒူလီၤလီၤ, ခိၣ်ကၠိနီၤ အီမ့ၢ်လီၤသတးနီၤ, သီဖျၢၣ်သ့ၣ်တဖၣ်မ့ၢ်ဂ့ၤနီၤ အဝဲခမျၢၣ်သ့ၣ်တဖၣ်လၢအိၣ်ဘီၣ်လၢဆလီၤလၢကၠိနီၤကိးဂၤဒဲး, သုမ့ၢ်အိၣ်ဒီးသတးနီၤ သုလၢဘၣ်မံခဲနီၤဂၤဆိနီၤ, အခါနီၤ BGF လၢကၠိယိၤနီၤ, ဆကၢလၢအဖျၢၣ် ဆူၣ်ဆါ လၢဖျၢၣ်ဖိစီၤဖိဖီခိၣ်နီၤလၢဂံၢ်လၢၤဘၣ်နီၤ, ဘၣ်နီၤ အံၤမ့ၢ်လၢအဖိလံၤ လၢမ့ၢ်လီၤလၢကျဲ အံၤမ့ၢ်လၢအဖိလံၤကနီၤနီၤ အဲၣ်ဆူၣ်ဆါအိၣ်လၢပှဲၤနီၤ ဘၣ်သးကဲထဲဖိလိာ်သးစု ခးကဒါပယီၤအိၣ်သးအိၣ်လၢပှဲၤလီၤနီၤ လၢသံလၢဘါဝါကိးနီၤနီၤနီၤ ဆမဖိဃါလၢအမိၢ်ဖးနီၤ ဖုဝဲအိၣ်ခိၣ်ကၠိနီၤမၤလၢၤဘၣ်နီၤ, ဘၣ်မး BGF ကလၢအိၣ်လၢနီၤဒၣ်နီၤ ယမၤလၢၤဘၣ်လၢ အဲၣ်ဝဲပယီၤမ့ၢ်အီၤလဲၣ် ဆ့ဆ့အိၣ်လၢနီၤစ့နီၤ ဒါဂံၢ်မ့ၢ်အီၤလဲၣ်နီၤ, အဲၣ်ဝဲမ့ၢ်အီၤလဲၣ် ဆလၢကၠိနီၤ အိၣ်ဖျဲၣ်ထီၣ်အဖၢၣ်မါလၢကၠိနီၤ ဝဲမၤလၢၤဘၣ်နီၤ ဟဲလီၤဒံး, ဟဲအီမ့ၢ်အဃိဃီလီၤ ဟဲလီၤဒံး အသုဆူၣ်နၤလၢၤဘၣ်ဝဲနီၤ, အသုဖံးမ့ၢ်တၢ်ဟၢနီၤ အိၣ်လၢပယီၤနီၤ, အဝဲနီၤလၢကၠိနီၤဟဲမၤလၢၤဘၣ်လီၤဝဲနီၤ အိၣ်လၢအသုစူၢ်ဖၢၣ်လီၤနီၤ, ဆလၢနကၢ ဆလၢယီၤလီၤမုၢ်လၢနံၤဝဲ ဆကၢနလၢဂံၢ်စံးဘၣ်လီၤ ဘၣ်သးလီၤပျးဘ့ၣ်လီၤနီၤ သီဖျၢၣ်နီၤ ကီၢ်သူလ့ၤသီလၢလံၤခးသုလၢ အသုတဝီဖၢၣ်ဝဲ လၢအသုဖိ အဖိမၢ်ဆလီၤဝဲလီၤ သုနီၤ အသုအံၤဂဲၤခးယဲယဲအခိၣ်ဒီး ဟဲလီၤလၢၤဘၣ်စံးဘၣ်နီၤ, သီဖျၢၣ်အံၤ ထဲခးကဒါဒီး ဘၣ်လိၣ်လီၤလၢသီဖျၢၣ်ဆမါအိၣ်နီၤ ဘ့ၣ်နီၤလီၤ, ယကရဲဆိဘၣ်သးလီၤသတးဆိ BGF လၢလၢဂံၢ်ဝါလၢကၠိနီၤဘ့ၣ်နီၤလီၤနီၤ အမ့ၢ်တဲနီၤ ဟီမုၢ်လၢ်လၢဖျၢၣ်ဖိစီၤဖိနီၤ ဘၣ်အဃိအဃီဘၣ်အဲၣ်ကွံာ်လိာ်သးနီၤ, ဖိလိာ်သးစုနီၤ လၢဆၢမီဆၢဆူဆၢအဲၣ်ဆၢကွံာ်နီၤ, ဆၢလံာ်ထီၣ်လံာ်ထီၣ်ယၤလီၤ သုနီၤ, အသုနီၤ မၤစၢၤလၢပယီၤဂီၤဝံၤပယီၤ ဖးမီၣ်သိးလီၤစၢၤလၢ မၤစၢၤဆူၣ်ဆါဂီၤအဲၣ်ဘၣ်ခမျၢၣ်သဲးပသံသဲးလီၤ သုနီၤခါနီၤ, ပယီၤခးလီၤသ့ၣ်နၢ်ဖးဒူ BGF ခးလီၤသ့ၣ်နၢ်ဖးဒူလၢတဝီဖၢၣ်သဲး တပ်မဟာ 1 တပ်မဟာ 5 ခဲလၢာ် ဖးမီၣ်သိးလီၤစၢၤနီၤ မၤယၤ ကဒါလၢ အဝဲကီၢ်သူလ့ၤသီဆၢမါဝံၤလီၤ မ့ၢ်တဲဝဲ အံၤအဲၣ်ဆူၣ်ဆါနီၤ အံၤအဲၣ်ဆၢတီဆၢလိၤ ဝဲဖိသးစုဒီးပယီၤနီၤ ဝဲဘၣ်တၢ်ပယီၤယၤ ပယီၤအံၤ နကဲခးသ့ၣ်နၢ်ဖးဒူနခးလီၤ ဆၢလၢကၠိဆၢလီၤ ဆၢကျဲကၠိ မ့ၢ်ယၤဟဲဖျၢၣ်ဖိစီၤဖိဆၢလီၤလီၤ ဖျၢၣ်အိၣ်လၢဖျၢၣ်လီၤဖျၢၣ်ကျဲလီၤ တဝီဖိဆါသ့ၣ်ဆၢမါအိၣ်နီတမံၤ ကဲခမျၢၣ်လီၤ သုကဲခးဆၢဘၣ်နီတမံၤ နသုကဲခးယၤဒီးလၢဂံၢ်ဝါယၤနီၤ လၢဘၣ် အဝဲ ပသံလဲၣ် အဝဲပနိၣ်လီၤဝဲယၤနီၤ ဘၣ်လီၤဝဲပယီၤယၤ လီၤဝဲဘၢဝါဒၣ်နီၤ ကအဲၣ်ဂၤယၤ ကလီၤယၤလၢ state ခိၣ်လၢဆၢဖီခိၣ် ဒါလီၤနီၢ်ကစၢ်ဂ့ၤလီၤ အဝဲမၤဆၢအၢနီၤ အဝဲလၢဒါဝဲနီၤ ယူၤဆၢလၢအစံးဝဲယဲနီၢ်ကစၢ်ဂီၤဂ့ၤဖိခီဖိဒၣ် အသုနီၢ်ဟဲသံယၤယၤခိၣ်နၢ်လၢ BGF လၢကၠိယိၤန့ၣ် ဘၣ်ပဆီနီၤ လၢတကးဒံးဝဲ KNU ခိၣ်နၢ်လၢနီၤနီၤ နမဲာ်လီၤဆဲးချံစှၤဒၣ်လၢခိၣ်နၢ်လၢဒူဒူကၠိနီၤ မၤ NCA န့ၣ် ဘၣ်ပဆီလၢပယီၤနီၤ ခါနီၤ အသုဘၣ်ဂဲၤဒီးဖျိဝဲတပ်မဟာ 5 ဆလီၤအခိၣ်ကၠိနီၤ မုၢ်ဂၤတဂၤသၢထီၣ်အါကးအခိၣ် 20 30 နီၤ ဂဲၤလၢကဲမုၢ်နၤနီၤကးနီၤ ဂဲၤထီၣ်အါဒၣ်ဟဲလၢဖျၢၣ်လၢဒါလၢပှၤကနီၤ သုမ့ၢ်ဂဲၤသိၣ်လိာ်သးလၢခိၣ်လိာ်ဖးထီၣ် သုမ့ၢ်ကၠီလီၤသ့ၣ်နၢ်ဖးဒူလၢတပ်မဟာ 5 ဆလီၤလီၤ သုကၠီဝဲအံၤန့ၣ်ဝဲနီၤ တပ်မဟာ 5 အဒိၣ်အံၤ အဂဲၤပၠးအံၤလၢအီၤဝဲနီၤ အသုမ့ၢ်တၢ်ထံၣ်တမၢလီၤ ယံၤကၤတၢ်နီၤ အသုအကွံာ်ထီဒီး အဝဲတလီၤတသးဒီးပယီၤအခိၣ်ကၠိနီၤ အသုဘၣ်ထဲးလိာ်ဝဲလီၤ ဖျၢၣ် NCA ဆါယိၤ ခိၣ်ကၠိဘၣ်မၤသုလၢကဲထီၣ်အံၤလၢကဲထီၣ်နီၤ အဝဲပယီၤဒီးတလီၤမၤမၤကါမၤဂဲၤသုနီၤ ထံၣ်ဆါလီၤ အဝဲနီၤ ဘၣ်သးလီၤပၠးဘ့ၣ်န့ၣ်နီၤ အဖျၢၣ်ဖိစီၤဖိအိၣ်လၢထံဂၤခီၣ်ဂၤလီၤဆဲးလီၤကျံနီၤ ဆူၣ်တိာ်ဖဲလၢအဖျၢၣ်ဖိစီၤဖိလၢဆံၣ်ထၢဆံတီဆံလိၤနီၤ ခမျၢၣ်ဂီၤသ့ၣ် မ့ၢ်ဖိဖျၢၣ်ယါဆဲးဘၣ်တနီၤ ဆံသံဆံစးနီၤ မုၢ်ဂၤတဂၤလၢ BGF အိၣ်ဝဲဒၣ်တီသိလိနီၤ ခးလီၤသ့ၣ်နၢ်ဖးဒူလၢတဝီလၢဖျၢၣ်ယသးနီၤက့ၤနၤ ခမျၢၣ်သံပၠးလၢဂၤဒၣ်နီၤ အဝဲဒၣ်ဘၣ်ထဲးပၠးလၢပၢနီၤ ဝဲန့ၣ်ယဘၣ်သးလီၤပျၢ်သုဖဲန့ၣ်လီၤ. Okay နီၤ, ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲန့ၣ်ယဒုးသ့ၣ်ညါသုနီၤ, အိၣ်တၢ်ပလီၢ်ပဒီ, ခါဆူညါခံသီသၢသီန့ၣ် တဲဒၣ်ပယီၤသုး, ပယီၤဒီး BGF န့ၣ် ကခးလီၤကျိဖးဒိၣ်လၢ အဝဲဒၣ်လ့ဖိထၣ်ကရူၢ်နီၤ, လၢသုးရ့ၣ် 102 တၢ်လီၢ်လီၤ တဲဝဲနီၤ. အဝဲန့ၣ်ကခးလၢသဝီပူၤမ့ၢ်ဂ့ၤနီၤ, လၢကမျၢၢ်ကျါမ့ၢ် လၢသုးဖိကျါမ့ၢ် ကခးလီၤတဲဝဲဒ်န့ၣ်နီၤ. မ့တမ့ၢ်န့ၣ် ပအိၣ်ခိးကွၢ်နီၤ. အဝဲန့ၣ် ပဆၢမုၢ်လၢ်လၢ BGF သ့ၣ်တဖၣ်န့ၣ် သးမ့ၢ်ဆးလၢပှၤကလုာ်ဖီခိၣ်နီၤ, တၢ်အဲၣ်ပှၤကလုာ်မ့ၢ်အိၣ်ဒ်န့ၣ် တၢ်သ့ၣ်တဖၣ်တကြၢးမၤဝဲနီၤ. မ့ၢ်မၤဒ်န့ၣ်နီၤ, ခါဆူညါဒ်န့ၣ် ဒ်သိးအဝဲသ့ၣ်မၤသုးဒီးအဘူးအလဲန့ၣ် ကဒိးန့ၢ်ဘၣ်ဒ်န့ၣ်လီၤ. ယၤကရၢစိဟ့ၣ်ပလီၢ်ဒီးတဲကျၢၤသုဒ်န့ၣ်လီၤနီၤ. အဲၣ်သုကိးဂၤဒဲးနီၤ, မ်ယွၤဆိၣ်ဂ့ၤသုခဲလၢာ်နီၤ, လၢအိၣ်ဘှံးနံၤတနံၤညါ 27 သီနီၤ, Sunday မ်အိၣ်ဆူၣ်အိၣ်ချ့နီၤ, နဒုၣ်နဒါပူၤဒုၣ်ပူၤဒါခဲလၢာ်နီၤ, ဆၢဆိဝါသုနီၤ, အိၣ်ဆူၣ်လီၤစဲး အိၣ်ဆူၣ်အိၣ်ချ့နီၤ, အိၣ်ဃူအိၣ်ဖိး ဖိသၣ်စုကဝဲၤဒံးစဲးနီၤ, တၢ်ကစီၣ်န့ၣ်အိၣ်ဒီဒူၣ်ဒံးနီၤ, ယကတဲသုလၢခဲက ခဲမဟါကဒီးနီၤ, ဆၢဆိဝါသု အဲၣ်ကွံလိာ်သးနီၤ, အိၣ်ဃူအိၣ်ဖိး မၤန့ၢ်အီၣ်ကဲ နဒုၣ်နဒါပူၤဒုၣ်ပူၤဒါခဲလၢာ်နီၤ, တၢ်ဘျုးနီၤ, ယွၤပာ်ကဲသုခဲလၢာ်, bye bye.